Hello hello အကဲဒၣ်နီၤ တဟါညါအံၤ အဝဲဒၣ်တၢ်ကိၢ်ရၣ်ဘျီဒုး ပိာ်မ့ၢ်လၢဒၢးတပ့ၤဘၣ်အဃိသတးန့ၣ် ပဟဲအီၣ်မ့ၤလၢ ဟံၣ်မဲာ်ညါဃီတိာ်ခိၣ်မး ပိာ်သကိးမ့ၢ် ပကပျးသုတၢ်အီၣ်တၢ်အီနီၤ. အကဲတၢ်ပၢၤန့ၣ်နီၤ ညၣ်ဖိဝ့ၤနီၤ ထးမ့ၢ်ခ့အဝ့ၤနီၤ ဘျီန့ၣ် လၢတပၢၤန့ၣ် ခိၣ်ဒ့ၣ်ညၣ်အဝ့ၤ လၢတပၢၤန့ၣ် တကီၤသၣ်ဝ့ၤနီၤ ဘျီန့ၣ် ထိၣ်ညၣ်ကၠီၣ်ဃ့ တၢ်ခဲအံၤန့ၣ် အဂဲၤမ့ၢ်ဘဲ ဘျီမ့မ့ၢ်လၢပၢၤန့ၣ် အဝဲဒၣ်တၢ် ကျီၢ်ညၣ် လၢပၢၤန့ၣ် အဝဲထိၣ်ဘ့ၣ်နီၤ ထိၣ်ဘ့ၣ်လၢယိၤကီၢ်ယဲအံၤ ထိၣ်ဘ့ၣ်လၢယိၤကီၢ် ဘျီဒုးပၢၤန့ၣ်ထိၣ်ညၣ် ဘျီဒုးန့ၣ် လၢခါန့ၣ် အကဲဒၣ်နီၤ အဝဲကသံၣ်ခီၣ်မဲာ်ဒိၣ်အသိးနီၤ အဝဲပကိးလၢတၢ်ခးဒိၣ် ကသံၣ်ခီၣ်မဲာ်ဒိၣ် လၢခါန့ၣ်တကျၢနီၤ တၢ်အ့ၣ်ထိၣ်အ့ၣ်ဒွါ အံၤပိာ်သကိးမ့ၢ်အံၤထံအံၤ ပဟဲအီၣ်ဒီးဒ့မ့ၢ် ပဟဲအီၣ်လၢဟံၣ်မဲာ်ညါ အီၣ်ဘဲရၣ် ပှၤလၢမ့ၢ်ဘၣ်သးအီၤန့ၣ် ဟဲအီၣ် ညါတဲနၤအီၣ်မ့ၤ အီၣ်မ့ၤမး ညါ say hello. Hello. ဟဲအီၣ်သကိးမ့ၤမး. ဟဲအီၣ်သကိးမ့ၤလၢ အံၤပိာ်သကိးမ့ၤလၢတၢ်မဲာ်ညါလၢအံၤ လၢဟံၣ်မဲာ်ညါ တၢ်ပျီ Hello hello ဟါလၢအဂ့ၤ ဟါလၢအဂ့ၤ ဆိချ့ ဆိချ့ ဟဲအီၣ်မ့ၤဒီးပှၤ ပှၤလၢမ့ၢ်ဘၣ်သးအီၣ်တၢ်အီၣ်အိၣ်ဒီဒိၣ်နီၤ အဝဲဒၣ် ဒ့မုၣ်ဂၤ ယဖီၣ်ဝဲတနီၤ ယဖီၣ်တနီၤဘၣ် ဟံၣ်ခံဒိၣ် အဝဲပာ်ဖှိၣ်အသးဘၣ်ဒုးတၢ်အီၣ်တၢ်အီပျၢၤနီၤ ပှၤလၢမ့ၢ်ဘၣ်သးန့ၣ် ဟဲအီၣ်ဒီးပှၤ ပ welcome သုလီၤ. ကဟဲအီၣ်ကိးလၢဟံၣ်မဲာ်ညါ ယဲထိၣ်ဘ့ၣ်ခါထိၣ်ယိၤကီၢ်မး ထိၣ်ဘ့ၣ်လၢယိၤကီၢ် ဘဲမး ကၠီတဒါနီၤ မ့ၢ်ဘဲဧါ ကၠီတဒါအီၣ်ဝဲဒၣ်ဘဲနီၤ ကွၢ်ယဲတၢ်အီၣ်တၢ်အီအံၤအိၣ်ဒီး အဲ သးမံညီ ဟဲအီၣ် ဟဲအီၣ် ဝဲဒ်ပကအီၣ်လီၤ ဘျီညါဒ် လီၤဘဲလံနီၤ တၢ်ကိၢ်ရၣ်အံၤ တၢ်ကိၢ်ဘျီဒ် ပဟဲအီၣ်မ့ၤလၢကီၢ်တိာ်ခိၣ်မး ကနာ်က့လ့ၤလိၤယလီၤ ကီၢ်တိာ်ခိၣ်ဟံၣ်မဲာ်ညါ Okay နီၤ ပကဒိပှဲၤလီၤနီၤ ပှၤလၢအကွၢ်ပှၤသ့ၣ်တဖၣ်န့ၣ် ပဘၣ်တဲသုလၢ ကစံးဘျုးဆိသု ကတဲသုလၢတၢ်ဘျုးဖးဒိၣ်ဖးဒိၣ်လီၤ လၢသုကွၢ်ပှၤ ဒီးအဝဲဒၣ် သုကွၢ်ပှၤသုဟ့ၣ်ဂံၢ်ဘါပှၤအဃိသတးန့ၣ်နီၤ တၢ်ဘျုး တၢ်ဘျုးဖးဒိၣ်လီၤနီၤ ယွၤကဆိၣ်ဂ့ၤဘၣ်သုကိးဂၤဒဲးလၢသုတၢ်အိၣ်မူပူၤနီၤ တၢ်ဘျုး ပကအီၣ်မ့ၤလီၤ bye bye.